လၢအဂ့ၤတဘျီကဒီး ဂီၤမီတကိးဒီပုၢ်ဝဲၢ်ကညီဖိ ယူးယီၣ်ပာ်ကဲ ကညီဖိကိးဂၤဒဲး စးထီၣ်လၢပခိၣ်ပနၢ် ပမိၢ်ပပၢ်သရၣ်သမါ ဒီးတံၤသကိးဖိဒိၣ်ကၢ်လံၤသ့ၣ်တဖၣ် အိၣ်ဒီးတၢ်ကစီၣ် update နီၢ်ကီၢ်ဒုး ပာ်လီၤဝဲဒၣ်ဒုး ဃိးနၣ်ရံၣ်ဆူအမဲာ်ညါလံ ဃိးနၣ်ရံၣ်ပူၤကွံာ်လံဒုး ကဘၣ်လၢ မနၤကီၢ် အဝဲဒၣ်ဘၣ်ဃးလၢ Asian News ယဆိကမိၣ်သးလၢတၢ်ကစီၣ်သန့ကါဃၢၤဒီး ကပာ်ဖျါဝဲလံ ယအဲၣ်ဒိးပာ်ဖျါ အိၣ်ဒီးတၢ်ပဲာ်ထံနီၤဖးတဆံးတက့ၢ်. တၢ်ကစီၣ်ကွဲးလီၤဝဲဒၣ်လၢ Asian News န့ၣ် တဲဝဲဒၣ် KNLA အသုး ကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် လဲၤထီၣ်စ့က့ၤတၢ်လီၢ်ဒီးဒိးန့ၢ်ဝဲဒၣ် တၢ်စုတၢ်ကဝဲၤဒီးကျိချံမျိာ်သၣ်သ့ၣ်တဖၣ်အါမးန့ၣ်လီၤ. လၢတၢ်လီၢ်မိၢ်ဖးသူ ကတဲမး update တၢ်ထီၣ်စ့တၢ်လီၢ်လၢမိၢ်ဖးသူတကမၣ်ဘၣ်နီၤ. ဒီး အဝဲဒၣ်န့ၣ် တၢ်ပာ်ဖျါလၢသရၣ်ဒဲနံၤ အတၢ်ကစီၣ်န့ၣ် ပထံၣ်မးလၢ ပယီၤတနီၤစံၣ်ဖျဲးတနီၤနီၤဒီး အဝဲဒိးဖီၣ်လီၤသးတနီၤနီၤဒီး ဒိးဖီၣ်လီၤသး ဟ့ၣ်လီၤစုကဝဲၤမ့ၢ် ကက့ၤဘၣ်ဒ်လၢ အဟံၣ်အဃီယၤ မ့ၢ်တမိၣ်သးက့ၤဘၣ် မ့ၢ်ကဟဲတူၢ်ငါလၢ ကီၢ်ကၠီၣ်တဲၣ်ဃီ မ့တမ့ၢ်ဘၣ် ခီဒီးကက့ၤလၢတၢ်မုာ်တၢ်ခုၣ်အလီၢ် ပတသ့ၣ်ညါဘၣ်မးတၢ်တခါန့ၣ်နီၤ. ဒီးတၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, ကညီတၢ်ထူၣ်ဖျဲးသုးမုၢ်ဒိၣ် သုးက့နွံ အဝဲဒၣ်ကွဲးထီၣ်ဝဲဒၣ် ပှၤစဲးနီၣ်သ့ၣ်တဖၣ်လၢအမ့ၢ်သိၣ်ဒူဒီးလဲၤထီၣ်စ့တၢ်လီၢ် လဲၤထီၣ်ဒုးဝဲန့ၣ်ဝံၤလံနီၤ, စ့က့ၤတၢ်လီၢ်တၢ်ကျဲ ကွၢ်က့ၤတၢ်အိၣ်သးခဲလၢာ်ခဲဆ့ လၢပယီၤသုးကလၢၤလီၢ်လၢမိၢ်ဖးသူနီၤ, တဲဝဲဒၣ် ခဲအံၤန့ၣ်နီၤ တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝဲဒၣ် ခီဖျိမၤန့ၢ်ဝဲလၢလၢဆ့ဆ့န့ၣ် လၢမဟါလံနီၤ, တၢ်မ့ၢ်ဒၣ်ယတတဲဘၣ် ယကွၢ်ဒီး ယလူၢ်ဖံး သရၣ်ဒဲနံၤတဲဝဲဝံၤလံဒီး ယတတဲလၢၤဘၣ် အလၢပှဲၤလၢာ်လံနီၤ. ခဲအံၤန့ၣ် မ့ၢ်ဝဲဒၣ်တၢ်ကစီၣ် update လၢတၢ်ဟံးန့ၢ်က့ၤပယီၤတၢ်လီၢ်တၢ်ကျဲ ဒီးမ့မ့ၢ်ယိၤအသုးခိၣ်ဖးဒိၣ်လၢ ရၣ်ဆမနူအသုးခိၣ်လၢ နၢ်တကီနရတံၣ်န့ၣ်နီၤ, အဝဲကွၢ်ထွဲဝဲတၢ်မဟါန့ၣ် ပကထံၣ်လၢကါသ့ၣ်တဖၣ် သုးကါသ့ၣ်တဖၣ်န့ၣ် ဟဲလီၤဝဲပှဲၤကျဲမုၢ်ပူၤလီၤ. ဒ်သိးကဒီသဒၢဝဲ ယိၤကီၢ်တကပၤ ကီၢ်ကၠီၣ်တဲၣ်တကပၤ ပကတဲမးဒ်န့ၣ် ဒီးကပၢၤဒီးကဟုကယာ်ဝဲဒၣ်ပှၤလၢအဃ့ၢ်မုၢ်ဟးဖျိး လၢအတပၢၢ်ထီၣ်ဒံးသ့ၣ်တဖၣ် ခံမံၤတမံၤန့ၣ် ပယီၤသုးမ့ၢ်စံၣ်ဖျိးန့ၣ် အဝဲဒၣ်ကဟံးစုကွၢ်မဲဝဲဖဲန့ၣ် ကန့ၣ်မးနီၤ. ဒီးတၢ်ကစီၣ်န့ၣ် ပာ်ဝဲဒၣ် ဒ်သိးပသ့ၣ်ညါန့ၣ် တမ့ၢ်ထဲလၢသုးဘၣ်နီၤ ဒီး ထၣ်ဖျါ ပကကိးမးသုးဖးသူ 35 မ့ၢ်ဂ့ၤဒီး ပဒိၣ်ပပှၢ်ပှၤမ့ၢ်ဂ့ၤဒီး ဒူသဝီခိၣ်နၢ်မ့ၢ်ဂ့ၤ ပမ့ၢ်ကွၢ်လၢအတၢ်ကစီၣ်ဒီးပှၤနကွၢ်န့ၢ်ဘၣ် တၢ်စုတၢ်ကဝဲၤဒီဒူၣ်နီၤ တၢ်ဂီၤတၢ်ဖီၣ် ဆိကမိၣ်သးလၢဒီပုၢ်ဝဲၢ်န့ၣ်ကသ့ၣ်ညါလံ. တၢ်လၢယအဲၣ်ဒိးတဲအါထီၣ်န့ၣ် မ့ၢ်ဝဲဒၣ်ဒ်အံၤလီၤနီၤ. အခီပညီ တီၢ်လီၤပှီၢ်ကွံာ်တီၢ်ဖျိးကွံာ်ဝဲဒၣ် သုးကလၢၤတၢ်လီၢ်ဖဲမိၢ်ဖးသူန့ၣ်လံနီၤ. ဒီးပယီၤအသုးသ့ၣ်တဖၣ်န့ၣ် စံၣ်ဖျိးဝဲတနီၤဒီး ပကတဲမး ဘၣ်တၢ်ဖီၣ်န့ၢ်မၤန့ၢ်အီၤတနီၤ, တနီၤနီၤဒီးဃ့ၢ်ပူၤဖျဲးဝဲသးသ့, မ့မ့ၢ်လၢပှၤဃ့ၢ်မုၢ်ဟးဖျိးသ့ၣ်တဖၣ်န့ၣ် က့ၤက့ၤဝဲလၢအဟံၣ်တနီၤ, အိၣ်တ့ၢ်ဒံးဝဲဒၣ်န့ၣ် 130 ဂၤ လၢတၢ်လီၢ်ဖဲတၢ်ပာ်သဒၢအလီၢ်န့ၣ် အတၢ်ဒုးအိၣ်ခုၣ်အိၣ်မုာ်အလီၢ်, တၢ်ပူၤဖျဲးအလီၢ်မး ပကတဲမးနီၤ ဟွ့ၣ်ပျၢ်ကီအတၢ်လီၢ်တၢ်ကျဲန့ၣ် အဃိသတးန့ၣ် ပှၤဃ့တၢ်န့ၣ် ယဆိကမိၣ်ကပၣ်ဒီးသုးအဖိအမါသ့ၣ်တဖၣ်, ပယီၤသုးဖိမါသ့ၣ်တဖၣ် နာ်က့ခီန့ၣ် တၢ်လၢကီၢ်ကၠီၣ်တဲၣ်န့ၣ် အဝဲဒၣ်ပှၤမ့ၢ်ဃ့ဃီန့ၣ် မ့ၢ်ဒုၣ်ဒါ မ့ၢ်ပှၤဖီၣ်စုကဝဲၤ တမ့ၢ်ပှၤဖီၣ်စုကဝဲၤ ဟဲစံၣ်ဃီန့ၣ် မ့ၢ်တပၣ်ဒီးတၢ်စုကဝဲၤဘၣ်န့ၣ် ကဘၣ်တၢ်ဟံးစုကွၢ်မဲကွၢ်ထွဲအီၤ. ယဆိကမိၣ်သး ကခီဖျိဝဲကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် မ့ၢ်တၢ်အညီဘၣ် ဒီပုၢ်ဝဲၢ်သ့ၣ်နီၤ. ဒီးယကတဲမးပှဲၤအံၤ တၢ်ကစီၣ်န့ၣ် တၢ်ကွဲးဝဲတထီဘၣ်နီၤ, update ဝဲဒၣ်ဖုၣ်ဖုၣ်ကိာ်ဖိလၢတၢ်ထီၣ်စ့တၢ်လီၢ်တၢ်ကျဲဒီးတၢ်ဒိးန့ၢ်တၢ်စုကဝဲၤ, တၢ်လၢယကအဲၣ်ဒိး တဲ ပဲာ်ထံနီၤဖးန့ၣ် မ့ၢ်ဝဲဒၣ် ပကညီတၢ်ထူၣ်ဖျဲးသုးမုၢ်ဒိၣ် KNU အပှၤအသုးမုၢ်ဒိၣ် ကိးမးသ့ၣ်တဖၣ်နီၤ ဒီးသုးပာ်ဖှိၣ်သ့ၣ်တဖၣ် အတၢ်မၤနၢၤမၤဃၣ်ဖျါထီၣ်ဝဲကြၢးကလာ်လၢကညီဖိမဲာ်ညါ လၢဟီၣ်ခိၣ်ဒီဘ့ၣ်လံစ့ၢ်ကီးန့ၣ်လီၤ. အဃိသတးန့ၣ် ပကညီဖိလၢအအိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤန့ၣ် ပပာ်ကဖၢလၢပသးသ့လၢပအိၣ်ဒီးသိၣ်ဒူသ့ၣ်တဖၣ် ဒီးအဝဲသ့ၣ်တဖၣ်န့ၣ် ဒိးတၢ်နာ်န့ၢ်လၢ ဟီၣ်ခိၣ်ဒီဘ့ၣ်လံ လၢအဝဲသ့ၣ်မၤန့ၢ်နီၤဖျိးထီၣ်ကွံာ် တၢ်မတီၤမီၤစိရိၤသ့ၣ်တဖၣ်လၢဟီၣ်ကဝီၤအဝဲန့ၣ် တတီဝံၤတတီ တတီဝံၤတတီ ကညီအကီၢ်စဲၣ် ကညီကဘၣ်ပၢၤ ကညီအဘူၣ်အတီ ကညီကဘၣ်စံၣ်ညီၣ်ဒၣ်ဝဲ နမ့ၢ်မ့ၢ်အီၤလဲၣ် ဟဲစံၣ်ညီၣ်န့ၢ်နၤ ပှၤတတူၢ်လိာ်ဘၣ်. လီၤတံၢ်အိၣ်လၢတၢ်ကွဲးနီၣ်ကွဲးဃါ အိၣ်လၢတၢ်စံၣ်စိၤတဲစိၤအပူၤ ကညီဖိန့ၣ် မ့ၢ်သ့န့ၣ် ပယီၤအကလုာ်ဒိၣ်န့ၣ် တဒုးအိၣ်ဝဲနီတဂၤလၢၤဘၣ်. နမ့ၢ်အဲၣ်ဒိးထံၣ်ကညီကလုာ်န့ၣ် လဲၤကွၢ်က့ၤလၢတၢ်ကွၢ်ကီလီၢ်န့ၣ်ထံၣ်ယၤန့ၣ် အဆါထံလဲၣ်. ကလဲၤကလီၤတဟ့ၣ်နၤတၢ်သဘျ့ဘၣ်, ကလဲၤကလီၤတဟ့ၣ်နၤတၢ်ခွဲးတၢ်ယာ်ဘၣ်. အဃိသတးန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးပကရၢမိၢ်ပှၢ် KNU န့ၣ် ကျဲးစၢး ဒီးဆီၣ်ဖျိးကွံာ်ဝဲဒၣ် ဒုၣ်ဒါသ့ၣ်တဖၣ် ဒ်သိးလၢ ကသူၣ်ထီၣ်ဝဲတၢ်ပၢတၢ်ပြး ဒီးတၢ်ဂၢၢ်တၢ်ကျၢၤ, ကပၢလီၤဒၣ်အနီၢ်ကစၢ်သး, နကွၢ်မး သုးက့ယဲၢ်, သုးက့ဃု, သုးက့နွံ, သုးက့လွံၢ်, သုးက့သၢ, သုးက့ခံ, အဝဲဒၣ်န့ၣ် ထီၣ်လီၤစုလံ. ပထံၣ်တၢ်ပနီၣ်ဝဲအံၤန့ၣ် ပမ့ၢ်ကမျၢၢ်တဂၤန့ၣ် ပသးခုစ့ၢ်ကီး, ဒီးပမ့ၢ်ပှၤလၢအကတိၤတၢ်ကစီၣ်တဂၤသ့ၣ် နာ်က့သ့ၣ်ဂ့ၤန့ၣ် ပဟ့ၣ်ဂံၢ်ဘါဒီးပသးခုစ့ၢ်ကီး, ပကလဲၤမၤစၢၤလၢတၢ်ဒုးတၢ်ယၤ လၢတၢ်အကလုာ်ကလုာ်လၢတၢ်မဲာ်ခိၣ်မဲာ်ညါပမၤတသ့ဘၣ်. ဘၣ်မတၤဒ်လဲၣ်, ပအဲၣ်ဒိးတဲဒ်မး ပအိၣ်လၢပလီၢ်သနၢၣ်ဒၣ်ဝဲန့ၣ် တဒ်သိးဘၣ်, ပမူပဒါတဒ်သိးဘၣ်, ပမ့ၢ်ကမျၢၢ် ပဆီၣ်ထွဲပသုးမုၢ်ဒိၣ် ပမ့ၢ်ပှၤမၤတၢ်ကစီၣ် ပဟ့ၣ်ဂံၢ်ဟ့ၣ်ဘါ ဒီးပပာ်ဖျါထီၣ်တၢ်ကစီၣ် လၢဟီၣ်ခိၣ်ဒီဘ့ၣ်ညါပှၤကထံၣ်ပတၢ်, ဒီးပမ့ၢ်ကမျၢၢ်လၢပလဲၤအိၣ်လၢကီၢ်သၢဘ့ၣ်တဘ့ၣ် ပဆှၢဃီၤပတၢ်မၤစၢၤလၢပှၤလၢလိၣ်တၢ်မၤစၢၤသ့ၣ်တဖၣ်ဖဲတၢ်ဒုးဆၢကတီၢ် အဝဲဒၣ်န့ၣ် ကညီမိၢ်ဖိကဒိၣ်စိလီၤ, ကဘၣ်ဒိၣ်စိလီၤ. ဒီပုၢ်ဝဲၢ်သ့ၣ် သးခုဒိၣ်မးစ့ၢ်ကီး, ဆၢဂ့ၤဆၢဝါ ဒီးစံးဘျုး ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်ခဲလၢာ်ခဲဆ့ လၢအဝဲသ့ၣ်ဟ့ၣ်လီၤသး လၢထံကီၢ်ဒီးပှၤကလုာ်တၢ်သဘျ့ဒီးတၢ်ထူၣ်ဖျဲးအဂီၢ် သပှၢ်ကတၢၢ်, ဒီးစံးဘျုး အဒိၣ်ကတၢၢ်မ့ၢ်ဝဲဒၣ် ပ KNU အခိၣ်နၢ်သ့ၣ်တဖၣ် လၢတၢ်ပၢတၢ်ပြးတကပၤ လၢပၢပြးတကပၤ ပှၤတဲဆူးတဲဆါနၤနာ်က့သ့ၣ်ဂ့ၤ, နမ့ၢ်ခိၣ်နၢ်နအိၣ်ဂၢၢ်ကျၢၤနဲဒၣ်ထီဘိ, ဒီး နတၢ်လီၣ်ဖျါထီၣ်နတၢ်ပၢတၢ်ပြး, နဂုာ်န့ၢ်က့ၤ နမၤန့ၢ်က့ၤ နဒုးထူၣ်ဖျဲးထီၣ်က့ၤ ကညီဖိလၢတၢ်သဘျ့ ဒီးတၢ်ပၢတၢ်ပြးလီၤနီၢ်ကစၢ်သး ဒ်သိးနအိၣ်ဒီးတၢ်တိာ်ကျဲၤအသိး ကလဲၤတုၤဒၣ်ဝဲလၢဖီတၢၣ်, ဒီပုၢ်ဝဲၢ်ကညီဖိ ပှၤမၤတၢ်ကစီၣ်ဖိ, ဒီးပှၤမၤပှၤတဲတၢ်ကစီၣ်လၢ TikTok မ့ၢ်လၢ reel မ့ၢ်ဂ့ၤ, လၢအပဲာ်ဝံၤပဲာ်နါ တဲဆူးတဲဆါ နခိၣ်နနၢ် KNU န့ၣ် ဃၣ်က့ၤနသးချုးဒံး, ဘှီက့ၤနသး ဃၣ်က့ၤနသး ဝံၣ်က့ၤနသး, ဟးဖျိးဂုာ်က့ၤနလီၢ်ခံ, မ့ၢ်ယံာ်နာ်က့ၤကဘူးဒံး, ပှၤသးပှၢ်အထးဒိလၢပျၢၤ, တမ့ၢ်လၢယတဲထီၣ်သီသီခါအံၤဘၣ်. နဒ်ဟးဖျိးနဒ်လဲၣ် နဝၣ်ဘၣ်ထဲတၢ်ခဲလီၤ. အဝဲဒၣ်န့ၣ်မ့ၢ် ပှၤသးပှၢ်လၢပျၢၤ ပမိၢ်ပပၢ်ဖံဖုကညီဖိ, ပနီၤဖးတသ့ဘၣ် တၢ်လၢကညီဖိန့ၣ် အိၣ်လၢယိၤကီၢ်က့ၤ အိၣ်လၢကီၢ်သူလ့ၤက့ၤ, အိၣ်လၢကီၢ်လါက့ၤ, ကီၢ်ကၠီၣ်တဲၣ်ပူၤန့ၣ် ကီၢ်ရ့ၣ်န့ၣ် ကညီဖိအိၣ်တၢ်တၢ်တဂၤဘၣ်, ပတဲမး မဲၣ်ဟီၣ်စီၣ် เชียงใหม่ เชียงราย ตาก ตราด กาญจนบุรี ราชบุรี ဒီး เพชรบุรี အိၣ်ဒီဒူၣ်ဒီထၢ ယတဲတဘၣ်လၢၤဘၣ်နီၤ ယတိၢ်နီၣ်တဘၣ်ဘၣ်. အဝဲဒၣ်န့ၣ် ပဘၣ်သ့ၣ်ညါလီၤသးလၢ ပမ့ၢ်ကညီ, ပကညီကလုာ်ဒၣ်ပဝဲတဒူၣ် အိၣ်ဘၣ်လၢထံကီၢ်လၢတဒ်သိးပှၤဘၣ်တၢ်သဘျ့စှၤ, အဃိသတးန့ၣ် အဝဲဘၣ်သဂၢၢ်ဒီးတၢ်ဒုးတၢ်ယၤ, ပှၤလၢအယူၤထံဘါယွၤသ့ၣ်နီၣ်ဒီပုၢ်ဝဲၢ်လၢတၢ်ထုကဖၣ် ကပူၤဖျဲးဒၣ်ဝဲဒီးဒုၣ်ဒါတၢ်မၤအၢမၤသီ, သးသမူလုၢ်ဒိၣ်ပှ့ၤဒိၣ်လၢပကညီအကျါန့ၣ် ဟးထီၣ်ဝဲဒီဒူၣ်လံ ခီဖျိလၢပယီၤအတၢ်စုဆူၣ်ခီၣ်တကးအဃိ, ဒီးအိၣ်သ့ၣ်နီၣ်စ့ၢ်ကီး ပ ပသိၣ်ဒူသ့ၣ်တဖၣ်လၢအလဲၤလၢတၢ်မဲာ်ညါလၢအဒုးန့ၢ်က့ၤထံကီၢ်ဒီးတၢ်သဘျ့လၢပကညီလၢကီၢ်လါတကပၤဒီးကီၢ်သူလ့ၤတကပၤအဂီၢ်န့ၣ်တက့ၢ်နီၤ. တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး လၢယသးဒီဖျၢၣ်ညါ ဒီးပှဲၤဒီးတၢ်ယူးယီၣ်ပာ်ကဲအါ. တၢ်ဘျုး.